ကဲ ကဲ နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တနံၤညါယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤဒုး ဘၣ်ထိဘၣ်ဃးဝဲဒၣ်ဒီးလၢ influencer မံၤဒိၣ်တဂၤနီၤ, အဝဲဒၣ်အမံၤလၢ ဘၣ်ကဲ, တၢ်လၢ ဘၣ်ကဲန့ၣ် တမူတကိးသ့ၣ် ဖဲအပူၤကွံာ် တအါသီဘၣ်နီၤ, အ page နီၤ, အ page န့ၣ် ဖိးလီၤဝဲဒၣ်နီၤ, အ admin န့ၣ် ဖိးလီၤဝဲဒၣ်လၢတဲဝဲဒၣ် ဘၣ်ကဲန့ၣ် ပ TikTok အိၣ်တန့ၢ်ဘၣ်ခံနွံလံနီၤ, ဘၣ်ကဲန့ၣ် တဲဝဲဒၣ်ကလဲၤအိၣ်ဝဲဒၣ်ပှၤမံၤဒိၣ်သၣ်တုၤတဂၤလၢကီၢ်ကၠီၣ်တဲၣ်အပူၤန့ၣ်, ယိၤကိးဝဲဒၣ်လၢ big နီၤ, တၢ်လၢ big ဒုး အဝဲဒၣ်ဒုးမ့ၢ်ပှၤလၢအိၣ်ဒီးအစိကမီၤ လၢလၢပှဲၤပှဲၤလီၤ. ဒီးဘၣ်ကဲန့ၣ် တဲဝဲဒၣ်ကလဲၤအိၣ်သကိးတၢ်တဂၤန့ၣ်, ခဲခဲအံၤန့ၣ်န့ၣ် အဝဲလီၤမၢ်ပံၤဒီး ဆဲးကျိးအိၣ်တန့ၢ်လၢၤဘၣ်, မ့ၢ်အသံလံဃီဧါ, မ့ၢ်ပှၤအီၣ်ဟုၣ်အီၤဃီဧါ, ကကန့ၣ်မး, ပှၤအါဒံအဂၤန့ၣ် ကွၢ်တၢ်လၢ ဘၣ်ကဲအဂီၢ်, နီၤ ခီဖျိလၢ ဘၣ်ကဲန့ၣ် မ့ၢ် influencer တဂၤလၢပှၤလူၤပိာ်ထွဲအီၤဒီဒူၣ်ညါ, ဒီးပှၤလူၤကနၣ်ဘၣ်ဃးဒီးလၢအဝဲ ဟဲထီၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢယိၤအပှၤဘၣ်မူဘၣ်ဒါသ့ၣ်တဖၣ်လၢအအီၣ်ကဘျံးအီၣ်ကဘျၣ်သ့ၣ်တဖၣ်န့ၣ် အါတက့ၢ် ဘၣ်ကဲန့ၣ် ကဟဲထီၣ်ပာ်ဖျါထီၣ်အသုဂ့ၢ်သုကျိၤ, ဒီးပှၤအါဒံအဂၤဆိကမိၣ်ဝဲဒၣ်လၢမ့ၢ် ပှၤဝဲန့ၣ်မ့ၢ်ပှၤမၤသံအီၤလံ ကကန့ၣ်မး, ဘၣ်ဆၣ်သနာ်က့ ဖဲမဟါန့ၣ် ပထံၣ်လၢ page ဖးဒိၣ်အိၣ်တခါနီၤ ပာ်ဖျါထီၣ်ဝဲဒၣ်တဲဝဲဒၣ် ဘၣ်ကဲန့ၣ် အတဟဲလၢယိၤကီၢ်ဒံးဘၣ်နီၤ, ပှၤဝဲန့ၣ်န့ၣ် ပှၤဖီၣ်အီၤ, ယံၤကဲအဖှဲးဖီၣ်အီၤ, ယံၤကဲအဖှဲးဖီၣ်အီၤန့ၣ် ဘၣ်ဃးဒီးလၢ အလဲၤအိၣ်ဝဲဒၣ်လၢကီၢ်အမဲရကၤန့ၣ်ဘၣ်ဒီး အမုၢ်နံၤမုၢ်သီတၢ်တလၢန့ၢ်အီၤ, အမုၢ်နံၤမုၢ်သီတလၢအဃိသတးဒီးန့ၣ်ဒီး ယံၤကဲသ့ၣ်တဖၣ်န့ၣ် အတၢ်ဖီၣ်အီၤ ဒီးတၢ်က့ၤပျိးအီၤလၢဆူးပူၤ, ဖဲလၢပှၤပျိးအခါန့ၣ်ဒီး အ phone သ့ၣ်တဖၣ်န့ၣ်ဒုး ပှၤသ့ဝဲတၢ်ခဲလၢာ်လီၤ. ဒီးတနံၤညါအံၤန့ၣ် ယထံၣ်လၢ page Normal Yukon အဝဲပာ်ဖျါထီၣ်ဝဲဒၣ်တဲဝဲဒၣ်လၢ ဘၣ်ကဲန့ၣ် မၤသးဒ်သိးအဘၣ်တၢ်လံၣ်, ပှၤမံၤဒိၣ်သၣ်တုၤတဂၤလၢကီၢ်ကၠီၣ်တဲၣ်ပူၤတဂၤန့ၣ်ဒီး အဝဲမၤသးဒ်သိးအဝဲလံၣ်ဝဲဒၣ် ဘၣ်ကဲန့ၣ် မ့ၢ်ဟဲထီၣ်ဝဲဒၣ်လၢတၢ်ချၢ, တုၤလၢဟဲထီၣ်လၢတၢ်ချၢဘျီန့ၣ်ဒီး နအီၣ်ဘၣ်လီၤမ့ၢ်ဧါ, တၢ်နအိၣ်လၢကီၢ်ပူၤလၢကီၢ်လၢနလဲၤအိၣ်တဘ့ၣ်န့ၣ်ဒီး နတမ့ၢ်လၢနကဲဝဲဒၣ်အထံဖိကီၢ်ဖိက့ဘၣ်, တၢ်အဃိသတးဒီး ဒ်သိးနလဲၤအိၣ်လီၤအမုၢ်နံၤမုၢ်သီတလၢဘျီ ပှၤဘၣ်ဖီၣ်နၤ, တၢ်အဃိသတး ဘၣ်ကဲန့ၣ်ဒီး ယံၤကဲအဖှဲးန့ၣ်ဖီၣ်အီၤ, ဒီးတၢ်က့ၤပာ်အီၤလၢဆူးတတီၤ, တၢ်ကစီၣ်န့ၣ်တဲဝဲဒၣ်ဆူးတတီၤန့ၣ် ဒုးမ့ၢ်ဝဲဒၣ်ဆူးလၢ ပှၤအါဒံအဂၤတဘၣ်သးလဲၤအိၣ်ဝဲဒၣ်ဘၣ်, ခီဖျိလၢအတကွၢ်ထွဲပှၤလၢအအိၣ်လၢဆူးပူၤဒိၣ်ဒိၣ်ဘၣ်, ဒီးပှၤလၢအိၣ်လၢတၢ်ဃူတၢ်ဃၢၤသ့ၣ်တဖၣ်န့ၣ် လဲၤတၢၢ်သုထီဘိလီၤ, လဲၤ ร้องเรียน မ့ၢ်ယိၤတဲဝဲဒၣ် လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အကွၢ်ထွဲပှၤကညီလၢအိၣ်လၢဆူးပူၤသ့ၣ်တဖၣ်န့ၣ် တမူၤနီၢ်ဘၣ်, ကွၢ်ဝဲဒၣ်တလီၤတံၢ်တလီၤဆဲးဘၣ်, ဒီးဘၣ်ကဲန့ၣ် လၢအတၢ်လဲၤလီၤလၢဆူးပူၤတဘျီညါအံၤန့ၣ် တမူတကိးသ့ၣ်, ဘၣ်လဲၤအိၣ်ဝဲဒၣ် လၢတၢ်တဖျၢၣ်န့ၣ်ပူၤန့ၣ် ပှၤကညီန့ၣ်လၢအဂၤ 1000 လၢအဘျဲၣ်ညါ, တၢ်ကစီၣ်န့ၣ်တဲဝဲဒၣ်လၢ 1500, ประชากรส่วนใหญ่ 30% มาจากเม็กซิโก တဲဝဲဒၣ်, အမျးကယၤ 30 န့ၣ် ဟဲဝဲဒၣ်လၢ Mexico, မျးကယၤ 11 န့ၣ် ဟဲဝဲဒၣ်လၢ India, ဒီးလၢအဂၤသ့ၣ်တဖၣ်န့ၣ် ဟဲဝဲဒၣ်လၢ อเมริกากลาง ဒီး อเมริกาใต้ တမူတကိးသ့ၣ်, နအီၣ်ဘၣ်လီၤမ့ၢ်ဧါ တၢ်လၢ ယံၤကဲတဖှဲးန့ၣ် လၢအပူၤကွံာ်န့ၣ် ဟးလူၤဖီၣ်ပှၤကညီတကုလၢအမဲရကၤကီၢ်န့ၣ်, မကၠိမကၠးဘျးဃုာ်ဒီးဘၣ်ကဲတဂၤဃုာ်ဒီး, ဒီးတၢ်ကစီၣ်န့ၣ်တဲဝဲဒၣ်လၢတၢ်ဖဲဘၣ်ကဲလီၤမၢ်ကွံာ်အလီၢ်ခံန့ၣ် တၢ်တမ့ၢ်လၢပှၤအိၣ်ဃူဒိဘၣ်နီၤ ပှၤလူၤဃုအီၤလၢကျဲကိးဘိဒဲးလီၤ. တၢ်ဃိဒီးပလဲၤထံၣ်လၢ page CSILA န့ၣ် အဝဲ update ထီၣ်ဝဲဒၣ်တဲဝဲဒၣ်လၢ ဘၣ်ကဲန့ၣ် အတၢ်တဟဲက့ၤလၢယိၤကီၢ်ဘၣ်, ပှၤဝဲန့ၣ်ပှၤဖီၣ်လံ, ယံၤကဲဖီၣ်လံ ဒီးကဘၣ်အိၣ်ဝဲဒၣ်လၢဆူးပူၤန့ၣ် ဘၣ်သ့ၣ်သ့ၣ်န့ၣ် 2 လါတဲဝဲဒၣ်, မ့မ့ၢ်လၢ အဝဲဒၣ်ပှၤခိၣ်ဒိၣ် ပှၤမံၤဒိၣ်သၣ်တုၤတဂၤ လၢအလံၣ်အီၣ်ဘၣ်ကဲတဂၤန့ၣ်ဒုး အဝဲဒၣ် CSILA န့ၣ် တဲဝဲဒၣ် ဘၣ်ကဲမံၤဟးထီၣ်ဘၣ်လၢဆူးပူၤဒုး အဝဲန့ၣ်ကဘၣ်ဘျးမး, အဝဲန့ၣ်ကဘၣ်ဘျး, ဘၣ်ကဲန့ၣ်ဒုးကလူၤဃုက့ၤဝဲဒၣ်ပှၤတဂၤန့ၣ် အဂ့ၢ်အကျိၤန့ၣ်ခဲလၢာ်ခဲဆ့လီၤ. မ့ၢ်အမ့ၢ်ပှၤကါလဲၣ်, အမၤအီၣ်တၢ်ဖံးတၢ်မၤကါလဲၣ်, အဖိန့ၣ်အိၣ်ပှဲၤဂၤလဲၣ်, အမၤကမၣ်မတၤဒုးလဲၣ်န့ၣ်ဒုး အဝဲန့ၣ် ဘၣ်ကဲဒုး ကပၢၤက့ၤဝဲဒၣ်ကးကးလီၤ. ဒီး page တခါန့ၣ် တဲကဒီးဝဲဒၣ်လၢ အမဲရကၤန့ၣ် ဒ်လဲၣ်ဂ့ၤန့ၣ် တဆှၢ ဘၣ်ကဲန့ၣ် ဟဲက့ၤလၢကီၢ်ကၠီၣ်တဲၣ်တကပၤဘၣ်လီၤတံၢ်လံတဲဝဲဒၣ်, တဆှၢက့ၤဘၣ်လီၤတံၢ်လံ. တၢ်ဃိသတးဒီး ဘၣ်ကဲမံၤဟးထီၣ်ဘၣ်လၢဆူးပူၤဒုး နကထံၣ်ဘၣ်လီၤ. ဘၣ်ကဲ အ admin post လီၤဝဲဒၣ်န့ၣ် တဲဝဲဒၣ်လၢ ပမ့ၢ်ထံၣ်ပှၤလီၤဃံၤန့ၣ် ပတဘၣ်ခီကပၤအီၤဘၣ်. တၢ်ဃိသတးဒီး တဲဝဲဒၣ်ခဲခဲန့ၣ် ဘၣ်ကဲန့ၣ် အပှၤမၤသကိးတၢ်သ့ၣ်တဖၣ်န့ၣ် ခဲခဲန့ၣ် အအိၣ်ကူကွၢ်ဒဲးလီၤ. အတစံၣ်ထီၣ်နီတဂၤဒံးဘၣ်. တၢ်ဃိသတးဒီးန့ၣ်ဒီး တၢ်တဘျီညါ ဘၣ်ကဲမ့ၢ်ဟဲက့ၤထီၣ်ဘၣ်ဒုး အဝဲန့ၣ်ဒုး တမူတကိးသ့ၣ် ဒ်သိးလၢယတဲလီၤ အဝဲန့ၣ်ကဘၣ်ဘျးမး တၢ်ခူသူၣ်ခူလံၤလၢနသုမၤသ့ၣ်တဖၣ်န့ၣ်ဒုး ကဘၣ်ဖျါထီၣ်ဝဲဒၣ် အဝဲန့ၣ် ဖဲးဒီးတၢ်ပာ်ဖျါနီၤ တမ့ၢ်လၢယတဲလၢယကစၢ်ဘၣ်. မ့မ့ၢ်လၢပှၤမံၤဒိၣ်သၣ်တုၤ ပှၤခိၣ်ဒိၣ်နၢ်လဲၢ်တဂၤန့ၣ် မ့ၢ်အကဲမတဂၤလဲၣ်ဒုး ပှၤတသ့ၣ်ညါနီတဂၤဒံးဘၣ်. အဝဲန့ၣ်ဒီး ပကဘၣ်လူၤပိာ်ထွဲဒံး ဘၣ်ဃးဒီးလၢတၢ်ကစီၣ်တခါအံၤ တၢ်ဘျုး.